ဆိစံးဘျုးက့ၤကစၢ်သးဘိဒိၣ်မး တနံၤညါအံၤ ပာ်မူပှၤ ဒီးဟ့ၣ်ဒံးပှၤတၢ်ဂံၢ်တၢ်ဘါ ဒီးတကးဒံးဘၣ် တူၢ်လိာ်ဒံးပှၤလၢဘီမုၢ်တၢ်သးခုကစီၣ်အဃိဒီး စံးဘျုးက့ၤကစၢ်ဒိၣ်မးန့ၣ်လီၤ. ဒ်န့ၣ်အသိး ပစံးဘျုးက့ၤ ပသရၣ်ဒိၣ်လၢဟ့ၣ်ခွဲးဟ့ၣ်ယာ်ပှၤ ဒီးတၢ်အိၣ်ဖှိၣ်ဝဲလၢအမၤသကိးတၢ်ကိးဂၤဒဲး, ဒီးယွၤပှၤဂီၢ်မုၢ်လၢအဘူၣ်သကိးဘါသကိးတၢ်ဒီးပှၤကိးဂၤဒဲးန့ၣ်လီၤ. ယွၤပှၤဂီၢ်မုၢ်ဘူၣ်သကိးဘါသကိးတၢ်မ့ၢ်တအိၣ်ဒီး ပဟ့ၣ်ကစၢ်ယွၤအကလုၢ်ကထါစ့ၢ်ကီးတသ့စ့ၢ်ကီးဘၣ်. တၢ်လီၢ်လၢပှၤကညီတအိၣ်ဒီး ပလဲၤဟ့ၣ်ကစၢ်ယွၤအကလုၢ်ကထါန့ၣ် ကီခဲစ့ၢ်ကီးလီၤ, တသ့စ့ၢ်ကီးဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤအကလုၢ်ကထါမ့မ့ၢ်တၢ်တခါလၢပကဘၣ်ရၤလီၤအီၤကိးနၣ်ရံၣ်ဒီးကိးဆၢကတီၢ်ဒဲးအဃိဒီး အိၣ်အံၤတအိၣ်အံၤဒုး ပကဘၣ်ရၤလီၤလီၤ. ဘၣ်ဆၣ်ပှၤအိၣ်အဃိဒီးပသးခု, ပစံးဘျုးယွၤပှၤဂီၢ်မုၢ်ဒိၣ်မးန့ၣ်လီၤ. ယွၤတၢ်ဆိၣ်ဂ့ၤ ကလီၤဘၣ်လၢယွၤပှၤဂီၢ်မုၢ်ကိးဂၤဒဲးအလိၤ, ဒီးပှၤကညီဘၣ်ဒါကိးဂၤဒဲးအလိၤန့ၣ်တက့ၢ်. မ့ၢ်ပတၢ်ဆၢဂ့ၤဆၢဝါဆိၣ်လိာ်သးလီၤ. ဂီၤလၢအဂ့ၤလီၤ ယွၤပှၤဂီၢ်မုၢ်လၢအိၣ်ဖဲကိးဂၤဒဲး မ့ၢ်တၢ်ဘျုးဒိၣ်မးလီၤ. တနီၤဒ်သရၣ်ဒိၣ်ဆၢဂ့ၤဆၢဝါတ့ၢ်အီၤအသိးလီၤ. ကမ့ၢ်ဝဲဒၣ်နံၤလၢအဂ့ၤ, ဒီးနၤလၢအဂ့ၤ, ဒီးဟါလၢအဂ့ၤစ့ၢ်ကီးန့ၣ်လီၤ. ဆၢကတီၢ်နၣ်ရံၣ်အံၤ ပကအိၣ်သကိးလီၤပသးတၢ်ဂ့ၢ်ခိၣ်တီဖိလၢအမ့ၢ်ဝဲဒၣ် ပၢၤနတၢ်ကတိၤမ့ၢ်နီၤ. တနံၤညါအံၤ တဂၤဒီးတဂၤ ပအိၣ်မူလၢဟီၣ်ခိၣ် ဒ်သိးပကလဲၤထီၣ်လဲၤထီအဂီၢ်, တၢ်ရ့လိာ်အဂ့ၤကတၢၢ်န့ၣ်မ့ၢ်ဒၣ်တၢ်စံးတၢ်ကတိၤလီၤ. မ့တမ့ၢ်လၢတၢ်စံးတၢ်ကတိၤအဃိန့ၣ် ပနၢ်ပၢၢ်လီၤပသးတသ့ဘၣ်. မ့တမ့ၢ်လၢတၢ်စံးတၢ်ကတိၤအဃိဒီး ပဖံးတၢ်မၤတၢ်တသ့စ့ၢ်ကီးဘၣ်. တၢ်လဲၤထီၣ်လဲၤထီစ့ၢ်ကီးအိၣ်ဝဲတသ့ဘၣ်. အဃိဒီးတၢ်စံးတၢ်ကတိၤန့ၣ် မ့ၢ်ဝဲဒၣ်ပှၤကညီတဂၤဒီးတဂၤမ့ၢ်ဂ့ၤ, ပှၤကညီဒီးကစၢ်ယွၤမ့ၢ်ဂ့ၤ, ပှၤကညီဒီးတၢ်ခံးအစိကမီၤသ့ၣ်တဖၣ်မ့ၢ်ဂ့ၤ, အတၢ်ရ့လိာ်အသးသ့န့ၣ်မ့ၢ်ဝဲဒၣ်လၢ တၢ်စံးတၢ်ကတိၤလီၤ. ဘၣ်ဆၣ်သနာ်က့ဒီး တၢ်လၢပကဘၣ်ဆိကမိၣ်အဒိၣ်ကတၢၢ်တခါန့ၣ် ပကတိၤတၢ်န့ၣ် ပတဟ့ၣ်ဘၣ်အပှ့ၤကလံၤဘၣ်. ဘၣ်ဆၣ်သနာ်က့ဒီး ပကတိၤတၢ်န့ၣ် အိၣ်ဒီးတၢ်ဟ့ၣ်ကၢ်, အဝဲအံၤန့ၣ် မ်ပသုတသးပ့ၤနီၣ်တဂ့ၤနီၤ. ပကကတိၤတၢ်တဖျၢၣ်လီၤန့ၣ် ပတဟ့ၣ်ဘၣ်အပှ့ၤဘၣ်, တလိၣ်ပလဲၤဃ့တၢ်ခွဲးတၢ်ယာ်လၢမတၤမးဘၣ်, ပအဲၣ်ဒိးကတိၤဒီးပကတိၤသ့လီၤ. ဘၣ်ဆၣ်သနာ်က့ဒီး လၢပတဟ့ၣ်ဘၣ်အပှ့ၤအဃိန့ၣ် ပကတိၤပသ့အါယၤပါယၤ လၢတၢ်ကတိၤအလီၢ်ခံအံၤန့ၣ် တၢ်ဟ့ၣ်ကၢ်သ့ၣ်တဖၣ်အိၣ်ဝဲနီၤ. အဝဲအံၤန့ၣ် အလီၢ်ဒိၣ်မးလၢပကဘၣ်ဆိကမိၣ်အီၤလ့ၤတံၢ်လ့ၤတီၤလီၤ. အဃိဒီးတနံၤညါအံၤ လၢပတၢ်အိၣ်မူအပူၤန့ၣ် ဒ်ပအဲၣ်ဒိးအိၣ်မူပအိၣ်မူသ့လီၤ. ယွၤလၢအမ့ၢ်ဝဲဒၣ်တၢ်အဲၣ်တၢ်ကွံကစၢ် တနံၤညါအံၤ ဒုးအိၣ်မူပှၤ ဟ့ၣ်ပှၤတၢ်ပျဲလၢလၢပှဲၤပှဲၤလီၤ. ဒ်နနာ်ကစၢ်ယွၤအကလုၢ်ကထါဒ်လဲၣ် နအဲၣ်ဒိးအိၣ်မူနအိၣ်မူသ့, နသဘီကၢ် ဘၣ်သူၣ်ဘၣ်သးနၤလၢသရၣ်သမါဒ်လဲၣ်ဒ်လဲၣ် အတၢ်ဟ့ၣ်တၢ်ကစီၣ်ဒီး ဘၣ်သူၣ်ဘၣ်သးနၤအဃိ နအဲၣ်ဒိးမူထွဲ နမူထွဲသ့, ပှၤဖဲနအဲၣ်ဒိးအိၣ်နအိၣ်မူသ့လီၤ. အဂ့ၢ်ဒ်အံၤ, ကစၢ်ယွၤဟ့ၣ်နၤတၢ်ခွဲးတၢ်ယာ်လၢလၢပှဲၤပှဲၤလီၤ. ဘၣ်ဆၣ်သနာ်က့ဒီး တၢ်လၢပကဘၣ်ဆိကမိၣ်အဆိကတၢၢ်တခါန့ၣ် ပစံးတၢ်အဒိ တနံၤညါအံၤ ပဝဲပအိၣ်လၢ ကီၢ်ပယီၤဖဲ ပဝဲပအိၣ်လၢတီအူဖဲန့ၣ် အါတက့ၢ်ပှၤဒီး cycle အါတက့ၢ်မး အါတက့ၢ်အိၣ်တၢ်ခံမျိုးလီၤ. မ့ၢ်ဝဲဒၣ်ယိၤတၢ်ဒီးတရူးတၢ်လီၤမးနီၤ. ယိၤတၢ်ဒ်ပကတဲတ့ၢ်မးလၢအဂ့ၤမးနီၤ. ဘၣ်ဆၣ်သနာ်က့ဒီး ယိၤအ motorcycle န့ၣ် နထၢနုာ်တရူးတၢ်ဖိတၢ်လံၤသ့, နဒီးအီၤသ့, နဒီးအီၤမုာ်, နလဲၤတၢ်သ့, ဘၣ်လီၤဘၣ်စးခဲလၢာ်လီၤ. ဘၣ်ဆၣ်ပကဘၣ်ဆိကမိၣ်တၢ်တခါလၢ မုၢ်တနံၤန့ၣ် ယိၤမ့ၢ်တၢ်လီက့ၤဝဲဒၣ် အ made in Thailand လၢကဲက့ၤဟံးက့ၤဝဲဒၣ်န့ၣ် ကယဲၢ်မ့ၢ်နတရူးသ့ၣ်တဖၣ်န့ၣ် ကပာ်တ့ၢ်ဝဲခဲလၢာ်နီၤ, ကက့ၤစိာ်ဒၣ်ဝဲထဲ ယိၤအတၢ်လီၤမးနီၤ. အဃိတနံၤညါအံၤ ဒ်ပအဲၣ်ဒိးကတိၤတၢ်ပကတိၤသ့, ဒ်ပအဲၣ်ဒိးအိၣ်မူပအိၣ်မူသ့, ဒ်ပအဲၣ်ဒိး ပနၢ်ဟူ တၢ်စံၣ်တဲၤတဲလီၤလၢဘၣ်သူၣ်ဘၣ်သးဝဲအသိးဒီး ပအဲၣ်ဒိးအိၣ်မူပအိၣ်မူသ့, ဘၣ်ဆၣ် တနံၤညါအံၤ တၢ်စီတၢ်ဆှံကစၢ်မ့ၢ်ဟဲက့ၤန့ၣ် ထီဘိပသရၣ်ဒိၣ်အဲၣ်လီၤလၢတဲဒၣ် ပမ့ၢ် made in heaven န့ၣ် ကက့ၤစိာ်ဒၣ်ဝဲထဲ made in heaven လီၤနီၤ. တၢ်လၢ made in heaven န့ၣ်မ့ၢ်ဝဲဒၣ် တၢ်လၢယွၤသးစီဆှံမၤကဆှီအီၤသ့ၣ်တဖၣ်လီၤ. အဃိတနံၤညါအံၤ နမ့ၢ်တမၢယွၤသးစီဆှံမၤကဆှီနၤဒီး နဘၣ်သူၣ်ဘၣ်သးလံာ်စီဆှံဖိဒ်အံၤဒီး နနၢ်ပၢၢ်အီၤဒ်အံၤဒီး နအိၣ်မူဒ်အံၤ နအိၣ်မူသ့ဘၣ်ဆၣ် ဆိကမိၣ်နီၤ, တၢ်စီတၢ်ဆှံကစၢ်မ့ၢ်ဟဲက့ၤန့ၣ် ကက့ၤစိာ်ဒၣ်ဝဲထဲ made in heaven လီၤနီၤ. နမ့မ့ၢ်ဒၣ် made in heaven ထဲနထးခိၣ်တခါန့ၣ် ကက့ၤစိာ်ဒၣ်နထးခိၣ်လီၤ, တၢ်ဂၤကိၢ်တ့ၢ်ဝဲဒၣ်ခဲလၢာ်လီၤနီၤ. အဝဲအံၤပကဘၣ်ပာ်သူၣ်ပာ်သးနီၤ. ကစၢ်ယ့ၣ်ၡူးခရံာ်ကတဲဝဲဒၣ်, ယဟ့ၣ်ဃာ်သုလံာ်စီဆှံ, ဒီးယွၤအသးစီဆှံလၢသုပူၤ လံာ်စီဆှံန့ၣ် ပကဘၣ်နၢ်ပၢၢ်အီၤဒ်သးစီဆှံနဲၣ်ပှၤကျဲအသိးလီၤ. သ သရၣ်သမါသ့ၣ်တဖၣ်န့ၣ်မ့ၢ်ဒၣ် နဲၣ်ပှၤကျဲလၢပှၤလၢအစူၢ်က့ၤနာ်က့ၤတၢ်တီတီဖိသ့ၣ်တဖၣ်အဂီၢ်လီၤနီၤ. တုၤပစူၢ်က့ၤနာ်က့ၤတၢ်ယံာ်ထီၣ်ယံာ်ထီၣ်ဝဲန့ၣ် ပကဘၣ်လဲၤတၢ်ဒ်သးစီဆှံနဲၣ်ပှၤကျဲအသိးလီၤနီၤ. မ့တမ့ၢ်ဒ်န့ၣ်န့ၣ် ပမၤတၢ်မနုၤမးတသ့ဘၣ်နီၤ. ကစၢ်ယွၤန့ၣ်ကတဲာ်ကတီၤန့ၢ်ပှၤတၢ်ခဲလၢာ်လံ မ်လၢပတသ့ၣ်ညါဘၣ်အဃိလီၤ. သရၣ်သမါလၢအသ့ၣ်ညါတၢ်သ့ၣ်တဖၣ်န့ၣ် နဲၣ်ပှၤကျဲဖိထဲန့ၣ်လီၤ. တၢ်လၢပကဘၣ်မူထွဲန့ၣ် မ့ၢ်ဒၣ်ပတၢ်လီၤနီၤ. တဘျီအခါန့ၣ် ဖးယံာ်လံ ယပှၤကဲဒိၣ်လဲၤကိးယၤလၢ hotel တဖျၢၣ်, ဒီးပမံ ပလဲၤတုၤခါတၢ်တခံဒံးဘၣ်, အိၣ်တတီၤဝီဝီဒီးတၢ်ခံးထီၣ်ခံးထီၣ် ဒီးယကွၢ်တၢ်ကပီၤတၢ်ကပီၤကိးဖျၢၣ်ဒဲး တၢ်ခံးလီၤယဒၢးတဖျၢၣ်, ဒီးယဟးကွၢ် မ့ၣ်အူအခလိာ်သ့ၣ်တဖၣ်ဒီး ယအိးထီၣ်ယပဲ ယအိးထီၣ်ယပဲ တကပီၤဘၣ် တၢ်မနုၤမးတကဲထီၣ်. အနံၤဘီဒုး အဝဲတဲဃာ်ဝဲဒၣ် တၢ်ဂ့ၢ်ကီမ့ၢ်ဆဲး phone ဒီး ယဆဲးလီၤ phone, ယတဲအီၤတမ့ၢ်ဘၣ် ပှၤဒၢးကပီၤယဒၢးတဖျၢၣ်တကပီၤဘၣ် ဟဲကွၢ်န့ၣ်, အဝဲတဲဒၣ် နတီၢ်နလဲၤပာ်ဖဲလဲၣ်, ယတဲအီၤယတီၢ်ယပာ်ယလီၢ်မံခိၣ်, တဲဝဲဒၣ်တီၢ်န့ၣ်ဒီး တဲဝဲဒၣ်လၢတဂၤကပၤတၢ်လီၢ်အိၣ် တဲဝဲဒၣ် နဘၣ်လဲၤဆှီလီၤဖဲန့ၣ်ဒီး ယဲမးယတသ့ၣ်ညါန့ၣ်နီၤ, ဝဲယလဲၤဆှီလီၤတီၢ်လၢအလီၢ်ဖိဖဲန့ၣ်မးဒီးကပီၤထီၣ်မးနီၤ. တၢ်လၢယအဲၣ်ဒိးတဲန့ၣ် သရၣ်သမါန့ၣ်အိၣ်ဒၣ်တဲပှၤထဲန့ၣ်လီၤ, နဲၣ်ပှၤကျဲသ့ဒၣ်ထဲန့ၣ်လီၤ. တၢ်အဂၤန့ၣ်ကစၢ်ယွၤမၤန့ၢ်ပှၤခဲလၢာ်လံနီၤ, တမ့ၢ်လၢပကဘၣ်ပိာ်မုၣ်သူနီၤ. အဃိတနံၤညါအံၤတၢ်ကစီၣ်စ့ၢ်ကီး ဒိကနၣ် မ့မ့ၢ် မ့ၢ်ဘၣ်အသးလၢယွၤသးစီဆှံနဲၣ်ပှၤဒီးဟံးန့ၢ်, မ့ၢ်တဘၣ်ဒီးတလိၣ်ဟံးန့ၢ်ဘၣ်နီၤ. အဃိသတးဒီး လီၤလီၤဆီဆီ ဒ်ပသရၣ်ဒိၣ်ဖးတ့ၢ်လံာ်စီဆှံမုၢ်ကီၢ်လၢ ထါစံးထီၣ်ပတြၢၤ 34 ဆၢဖိ 12, 13 အသိးဒီး လီၤဂာ်ဒီးအိၣ်ဝဲဒၣ်လၢစံၣ်တဲၤတဲလီၤအဆၢဒိၣ် 5 ဆၢဖိ 2 တခါဒံးစ့ၢ်ကီးနီၤ. လံာ်စံၣ်တဲၤတဲလီၤတၢ်အဆၢဒိၣ် 5 ဆၢဖိ 2 န့ၣ်တဲဝဲဒၣ်နီၤ, မၤတၢ်ချ့ချ့လၢနထးခိၣ်တဂ့ၤ နီၤ. အဝဲတဲဝဲဒၣ်မးနီၤ, မၤတၢ် ပဘၣ်မၤတၢ် ဘၣ်ဆၣ် တဘၣ်မၤတၢ်လၢ တဘၣ်မၤတၢ်ချ့ချ့လၢထးခိၣ်တဂ့ၤ ဒီးမ်နသးအသုတကတိၤတၢ်လၢအဆိအချ့လၢယွၤအမဲာ်ညါတဂ့ၤ. အဂ့ၢ်ဒ်အံၤ, ယွၤအိၣ်ဝဲလၢမူခိၣ်, ဒီးနဲဒၣ်နအိၣ်လၢဟီၣ်ခိၣ်ချၢလီၤ. မၤသးဒ်န့ၣ်ဒီး မ်နတၢ်ကတိၤအိၣ်စှၤဝဲန့ၣ်တက့ၢ်. ဒ်ပလီၢ်ပှၤ, ပသုတကတိၤတၢ်လၢကစၢ်ယွၤအမဲာ်ညါချ့ချ့, ပသုတမၤတၢ်အၢၣ်လီၤလၢကစၢ်ယွၤအမဲာ်ညါချ့ချ့တဂ့ၤ. ကစၢ်ယွၤန့ၣ်အိၣ်လၢမူခိၣ်ဒီးပအိၣ်လၢဟီၣ်ခိၣ်, အဃိဒီးပတၢ်ကတိၤန့ၣ် မ်ပကပာ်သူၣ်ပာ်သးအီၤတက့ၢ်. အဃိဒီး မ့မ့ၢ်လၢ သရၣ်ဒိၣ်ဖးပဝဲဒၣ်မ့ၢ်ကလၢစံးထီၣ်ပတြၢၤ စံးထီၣ်ပတြၢၤ 34 ဆၢဖိ 12, 13 န့ၣ်တဲဝဲဒၣ်, မ့ၢ်မတၤဘၣ်အသးလၢတၢ်မူ ဒီးအဲၣ်ဒိးမုၢ်အိၣ်နံၤအိၣ်ဒ်သိးအကထံၣ်ဘၣ်တၢ်ဂ့ၤန့ၣ်တဂၤလဲၣ်. ဒီးပဝဲကိးဂၤဒဲး ပအဲၣ်ဒိးထံၣ်လီၤတၢ်ဂ့ၤကိးနံၤဒဲးလီၤတမ့ၢ်နီၤ. ပမ့ၢ်အဲၣ်ဒိးထံၣ်တၢ်ဂ့ၤန့ၣ်ဒီး ဆၢဖိ 13 န့ၣ်တဲဝဲဒၣ်, တြီတၢ်အၢလၢနပျ့ၤလိၤဒီး တၢ်ကတိၤလီတၢ်လၢနပျုၤလိၤတက့ၢ်. ပအဲၣ်ဒိးထံၣ်တၢ်ဂ့ၤလီၤတမ့ၢ်, ပအိၣ်မူတနံၤဘၣ်တနံၤ ပအဲၣ်ဒိးထံၣ်ကစၢ်ယွၤအတၢ်ဆိၣ်ဂ့ၤ, ပအဲၣ်ဒိးထံၣ်ကစၢ်ယွၤအတၢ်မၤလီၤလးနီၤ. အဝဲတဲဝဲဒၣ် နမ့ၢ်အဲၣ်ဒိးထံၣ်တၢ်သ့ၣ်တဖၣ်န့ၣ် တသ့ဖဲအသ့န့ၣ် တြီတၢ်အၢလၢနပျ့ၤဒီးတၢ်ကတိၤလီတၢ်လၢနပျ့ၤအလိၤတက့ၢ်. အဃိဒီးတနံၤညါအံၤ ပကဆိကမိၣ်တၢ်ဂ့ၢ်ဖိသ့ၣ်တဖၣ်လၢပကကတီၤ, မ့မ့ၢ်ဒ်န့ၣ်အဃိဒီး ပတကတိၤလၢၤတၢ်ဘၣ်, တနံၤညါအံၤ ပကပဲာ်ဂၤပထးခိၣ်ဧါ, ဒ်န့ၣ်တမ့ၢ်ဘၣ်, လံာ်စီဆှံ, လံာ်စီဆှံဒ်အိၣ်ဝဲဒၣ်ဒီး ယထံၣ်ဘၣ်လံာ်စီဆှံတဆၢန့ၣ် ကတိၤဒိ 13 ဆၢဖိ 3 န့ၣ်တဲဝဲဒၣ်, ပှၤလၢအပၢၤအထးခိၣ်န့ၣ် ကွၢ်က့ၤအသးသမူလီၤ. မ့မ့ၢ်ပှၤလၢအအဲၣ်လဲၢ်ထီၣ်အထးခိၣ်န့ၣ် ကတုၤလၢတၢ်ဟးဂီၤလီၤ. အဝဲအံၤကတိၤဒိနီၤ. ဒီးပမ့ၢ်ကွၢ်လၢစံးထီၣ်ပတြၢၤ 81 ဆၢဖိ 10 အီၤန့ၣ်တဲဝဲဒၣ်, ယဲဒၣ်အံၤ ယမ့ၢ်ယွၤနကစၢ်လၢအဒုးဟးထီၣ်နၤလၢအဲၤကူပတူးအကီၢ်ပူၤလီၤ. အဲၣ်ထီၣ်နထးခိၣ်တက့ၢ်, ဒီးယကမၤလၢပှဲၤနၤလီၤ. ပကဘၣ်အဲၣ်ထီၣ်ပထးခိၣ်အလီၢ်အိၣ် ပကဘၣ်အဲၣ်ထီၣ်လီၤ. ပကဘၣ်ပဲာ်ဃာ်အလီၢ်အိၣ်ခါန့ၣ် ပကဘၣ်ပဲာ်ဃာ်နီၤ. အဃိဒီး တနံၤညါအံၤ တၢ်ကတိၤဒ်လဲၣ်စါလၢပကဘၣ်အဲၣ်ထီၣ်အီၤလဲၣ်လဲၣ် ဒ်သိးပကအီၣ်ကူအီပှဲၤလဲၣ်, တၢ်ကတိၤဒ်လဲၣ်စါလၢပကဘၣ်ပဲာ်ဃာ်ပထးခိၣ်လဲၣ်. အဃိအဝဲတဲဝဲဒၣ်နီၤ, တၢ်ကတိၤလၢအအၢအသီသ့ၣ်တဖၣ်, တၢ်ကတိၤလၢအလံာ်တၢ်လီတၢ်သ့ၣ်တဖၣ်နီၤ, မ့မ့ၢ်တၢ်ကတိၤလၢ ကစၢ်ယွၤလၤကပီၤကအိၣ်ဖျါသ့ၣ်တဖၣ်န့ၣ် ပကဘၣ်အဲၣ်ထီၣ်အီၤလဲၣ်လဲၣ်လီၤနီၤ. တနံၤညါအံၤ တၢ်မၤအသးဒီးပှၤဘူးထီၣ်ဘူးထီၣ်လံနီၤ, ဘူးထီၣ်ဘူးထီၣ်လံ, ပအိၣ်ဒီးဖဲလၢၢ်ဒိၣ် ပကလဲၤဘၣ်တသ့လၢၤဘၣ်. ယဲ ခဲကၢၢ်မ့ၢ်ယက့ၤလၢပနဲၣ်ကိးသ့တသ့လၢၤ, ခဲကၢၢ်ယကက့ၤထီၣ်အလီၤ, ယက့ၤမ့ၢ်ယဲက့ၤသ့တသ့လၢၤ, တသ့ၣ်ညါတၢ်နီတမံၤဘၣ်နီၤ. အဃိဒီးဖဲ ကစၢ်ယွၤ ပာ်ဒံးပှၤအဆၢကတီၢ်ဒီးပလဲၤတုၤတၢ်အလီၢ်န့ၣ် ပ အိၣ်ဒၣ်ပကအဲၣ်ဒိးပထးခိၣ်လၢကစၢ်ယွၤအဂီၢ်လီၤ. တနံၤညါအံၤ ပကနၢ်ဟူတၢ်ဒ်လဲၣ်ဒ်လဲၣ်, တၢ်ဟးဂီၤတဂ့ၤ ယွၤပှၤဂီၢ်မုၢ်, တၢ်ဟးဂီၤတဂ့ၤ, ကစၢ်ယွၤန့ၣ် အဲၣ်ဒိးမၤတၢ်အဒိၣ်လၢပှၤလီၤ. ပဝဲအံၤန့ၣ် လၢပနၢ်ဟူတၢ်အဃိ ပတၢ်ဟးဂီၤသ့လီၤ. နမ့ၢ်ကစၢ်ယွၤမ့ၢ်ဟ့ၣ်ဃာ်နၤ vision လၢနံၣ်ဖဲလဲၣ် နကဘၣ်မၤတၢ်ဒ်လဲၣ်, နကဘၣ်သူၣ်ထီၣ်ဘှီထီၣ်တၢ်န့ၣ် တၢ်ဟးဂီၤတဂ့ၤ, သူၣ်ထီၣ်ဘှီထီၣ်စ့ၢ်ကီး, အိၣ်ကစၢ်ယွၤအတၢ်မၤ ကစၢ်ယွၤကမၤတၢ်ဝဲလီၤ. အဓိကလီၤ တနံၤညါအံၤ ခါဆူညါနတၢ်အိၣ်မူပှဲၤနံၣ်ပှဲၤနံၣ် ကစၢ်ယွၤကမၢနၤတၢ်မနုၤလဲၣ်, နကဘၣ်နၢ်ဟူကစၢ်ယွၤအကလုၢ်လီၤ. နမ့ၢ်နၢ်ဟူန့ၣ် မၤစ့ၢ်ကီးလီၤ. တဘၣ်ဃးဒီးတၢ်မၤအသးလၢ စိၤဆၢကတီၢ်ခဲအံၤအဃိဒီး ပကဟးပျံၤတၢ်နါစိၤတဂ့ၤ. အဂ့ၢ်ဒ်အံၤ, ပမ့ၢ်ပှၤသ့ၣ်တဖၣ်လၢ ဒ်လံာ်သးဝံၣ်ဆှၢပှၤအသိးလီၤ. ကိးဆၢကတီၢ်ဒဲး ကစၢ်လၢအပာ်ခူသူၣ်ပှၤ, ပဘါထီၣ်ကစၢ်ယွၤလၢ မ့ၢ်လိၣ်ပာ်ခူသူၣ်ပှၤ ကပာ်ခူသူၣ်ပှၤ, မ့ၢ်လိၣ်ကပာ်ဖျါပှၤ ကပာ်ဖျါပှၤ, တလိၣ်ပပျံၤတၢ်နီတမံၤလၢအဝဲအဂီၢ်, လိၣ်ဒၣ်ပကဆၢထၢၣ်ဒူဒူ, ပကကတိၤအဝဲအဂ့ၢ်အအါအဂီၢ်, အဃိဒီးတနံၤညါအံၤ ပမ့ၢ်ကွၢ်က့ၤလၢ စီၤပၤတဂၤအဂ့ၢ်, 2 မိၤၡ့ အဆၢဒိၣ် 5 အဆၢဖိ 2 န့ၣ်လီၤ. လံာ် 2 မိၤၡ့ အဆၢဒိၣ် 5 အဆၢဖိ 2 န့ၣ် ပထံၣ်ဘၣ်ဝဲဒၣ် စီၤပၤဖၤရိၤ, အဝဲန့ၣ်တဲဝဲဒၣ် စီၤမိၤၡ့တဲဝဲတၢ်မနုၤန့ၣ် တဲဝဲဒၣ်, 2 မိၤၡ့ အဆၢဒိၣ် 5 အဆၢဖိ 2 န့ၣ် တဲဝဲဒၣ်, ယွၤမ့ၢ်မတၤတဂၤလဲၣ်, ယတသ့ၣ်ညါဘၣ်ယွၤဘၣ်. အဝဲကတိၤတၢ်, အဝဲကတိၤလီၤဝဲဒၣ်တၢ်ကတိၤဖိဒ်န့ၣ်လီၤ. ယွၤမ့ၢ်မတၤလဲၣ်, ယတသ့ၣ်ညါယွၤဘၣ်ဒီး ဘၣ်ဆၣ်လၢအတၢ်ကတိၤဖိအဝဲန့ၣ်အဃိဒီး, အဝဲဒီးအပှၤသုးမုၢ်ဂီၢ်မုၢ်သ့ၣ်တဖၣ် ဘၣ်သ့စိာ်သ့စီလၢပီၣ်လဲၣ်အပူၤကိးဂၤဒဲး, ကတိၤတၢ်နီၤ, တဟ့ၣ်ဘၣ်ဝဲအပှ့ၤကလံၤနီတဘ့ၣ်ဘၣ်. ဘၣ်ဆၣ်တၢ်ဟ့ၣ်ကၣ်တမ့ၢ်ထဲအဝဲတဂၤဘၣ်နီၤ, အဝဲဒီးပှၤလၢအဘၣ်ထွဲဒီးအကိးဂၤဒဲးလီၤ. လီၤပျံၤထဲလဲၣ်ပတၢ်ကတိၤ မ့မ့ၢ်တၢ်ကတိၤလၢအထီဒါကစၢ်ယွၤန့ၣ် မ်ပသုတကတိၤအီၤလ့ၤတက့ၢ်တဂ့ၤ. မ့မ့ၢ်တၢ်ကတိၤလၢကစၢ်ယွၤအလၤကပီၤကလီၤသ့ၣ်တဖၣ်, တၢ်ကတိၤလၢအတကဲဘျုးကဲဖှိၣ်သ့ၣ်တဖၣ်အံၤ တနံၤညါအံၤ ပဝဲသ့ၣ်ယွၤပှၤဂီၢ်မုၢ် ကစၢ်အဖိအလံၤသ့ၣ်တဖၣ် မ်ပသုတအဲၣ်ထီၣ်လၢပထးခိၣ်နီတစဲးတဂ့ၤ. နကွၢ် စီၤပၤ, စီၤပၤတၢ်လၢဖၤရိၤ, ဖၤရိၤဒုးအိၣ်ဝဲဒၣ်အစိၤစိၤလီၤ. ဘၣ်ဆၣ်ဖၤရိၤဖဲလဲၣ်တစိၤ, မ့ၢ်ဖၤရိၤလၢပကတဲတ့ၢ်မး စံးလီၤသးလၢကစၢ်ယွၤသ့လီၤ. ကတိၤထီၣ်တၢ်တဘီန့ၣ် တၢ်မၤအသးခဲလၢာ်လီၤ. မ့ၢ်တဲဝဲဒၣ်ဘှီထီၣ်တၢ်ဖံးန့ၣ် ကဘၣ်ကဲထီၣ်လီၤ. မ့ၢ်တဲဝဲဒၣ်လဲၤမၤထီၣ်တိၤလၢပီၣ်လဲၣ်နာ်က့န့ၣ် ပှၤမ့ၢ်သံသံဒၣ်ဝဲ ပှၤကဘၣ်မၤန့ၢ်အီၤလီၤ. မ့ၢ်ပှၤအိၣ်ဒီးတၢ်ကတိၤအစိကမီၤဒ်သိးနံၣ်တဂၤလီၤ. ဘၣ်ဆၣ် အတၢ်ကတိၤဖိယိယိဖိလီၤ. ယွၤမ့ၢ်မတၤတဂၤလဲၣ် ယတသ့ၣ်ညါဘၣ်. တဲဝဲဒၣ်ထဲန့ၣ်ဖိလီၤ. တဲဝဲဒၣ်ထဲန့ၣ်ဖိလီၤ. အဝဲဒီးပှၤဒီးအဘၣ်ထွဲဒီးသ့ၣ်တဖၣ် သံစိာ်သံစိာ်က့ၤတၢ်ခဲလၢာ်. တနံၤညါအံၤဆိကမိၣ်ဘၣ်နီၤ, တနံၤညါအံၤမတၤသ့ၣ်တဖၣ်ကတိၤကမၣ်ကစၢ်ယွၤလဲၣ်. အိၣ်ဝဲဒၣ်အါမး, သရၣ်စၣ်တိတဲမၤဝဲ တဘျီပှၤသုးဖိယဲအီၣ်သကိးမ့ၤ ပှၤခရံာ်ဖိပာ်တဂၤ ဘါယွၤ, အဂၤယဲဒ်တဲ, ဒီးဘါမး ဘါနကစၢ်ယွၤမး ဝဲဒ်မ့ၢ်ဒၣ် ပသုးခိၣ်သုးနၢ်ဒုးအီၣ်ဝဲလီၤ, တလိၣ်ပဘါယွၤဘၣ်. လၢတၢ်တဆၢမုၢ်လၢ်အပူၤလီၤ ပှၤလၢအဘါယွၤတဂၤ ဘါယွၤအခါထွံၣ်ဃ့ၢ်စီၣ်ကွံာ်အမ့ၤဒီး လူၤလူၤအီၤဝဲအမ့ၤဖိတဘိဒီး ဖဲန့ၣ်အခါန့ၣ်တဲဝဲဒၣ် ဒီးတၢ်စုကဝဲၤဖးဒိၣ်လီၤဒီးပှၤလၢအကတိၤဒုၣ်ဒွဲၣ်ကစၢ်ယွၤသ့ၣ်တဖၣ် သံဝံၤဝဲခဲလၢာ်. ကစၢ်ယွၤ, မ်ပသုတကတိၤဒုၣ်ဒွဲၣ်ဘၣ်လံတက့ၢ်. မ်ပသုတစံးအ့ တၢ်မၤသးဒ်သ့ၣ်တဖၣ် ကစၢ်ယွၤတထံၣ်ဧါ, ကစၢ်ယွၤမ့ၢ်တနၢ်ဟူလၢၤ အတထံၣ်ဝဲတသ့ၣ်ညါလၢၤ, မ်ပသုတစံးတၢ်ကတိၤဒ်န့ၣ်တဂ့ၤ. အဂ့ၢ်ဒ်အံၤ ပမ့ၢ်ကစၢ်ယွၤအဖိအလံၤသ့ၣ်တဖၣ် ကစၢ်ယွၤအဲၣ်ပှၤ ကစၢ်ယွၤပာ်မူပှၤလၢကမၤတၢ်အဒိၣ်ဒီးပှၤဒီး ဖဲမ့ၢ်လိၣ်ဘၣ်ကဘၣ်ပာ်ခူသူၣ်ပှၤန့ၣ် ကပာ်ခူသူၣ်ပှၤလီၤ. ကွၢ်နီၤ ဖၤရိၤဒၣ်လဲာ် မ့ၢ်ပှၤဒ်သိးနံၣ်တဂၤ, ပှၤစံးထီၣ်သးလၢ ကစၢ်ယွၤ သ့ဝဲဒၣ်တဂၤဒၣ်လဲာ် ကတိၤကမၣ်ကစၢ်ယွၤဒီးတၢ်မၤသးဒီးဒ်အံၤလီၤ. အဃိဒီးအဝဲဒ်မ့ၢ်ဝဲဒၣ်ပှၤလၢအတသ့ၣ်ညါကစၢ်ယွၤဘၣ်. အဃိတနံၤညါအံၤ ပှၤလၢအတသ့ၣ်ညါကစၢ်ယွၤသ့ၣ်တဖၣ် ကစၢ်ယွၤစံၣ်ညီၣ်လံ. တနံၤညါအံၤ ပှၤလၢအတသ့ၣ်ညါကစၢ်ယွၤသ့ၣ်တဖၣ် သံစိာ်သံစိာ်လီၤ. လၢနကပၤ မၤနံၤဧါ ပနၢ်ဟူလီၤ သံပှဲၤဂၤပှဲၤဂၤ သံလီၤ. တၢ်သံဘူၣ်ထီၣ်ပှၤဖိတဘၣ်ပျံၤတဂ့ၤ. အဂ့ၢ်ဒ်အံၤ ပမ့ၢ်ကစၢ်ယွၤအဖိနီၤ ပကဘၣ်သံဒ်ပကဘၣ်သံန့ၣ် ဘၣ်ဆၣ်သနာ်က့ဒီး တၢ်သံအိၣ်လၢကစၢ်ယွၤအစု, ကစၢ်ကလုၢ်ကဟဲက့ၤကိးဘၣ်ဒ်လဲၣ် ပတသ့ၣ်ညါဘၣ် ဒ်တၢ်ဘၣ်အသးလီၤ. ပတမ့ၢ်လၢတၢ်နါစံၣ်နါစိၤကမၤနၢၤပှၤဒီးပသံ, အဂ့ၢ်ဒ်အံၤ, ပမ့ၢ်ပှၤလၢအစူၢ်က့ၤနာ်က့ၤကစၢ်ယွၤ, ကစၢ်ယွၤတစံၣ်ညီၣ်ပှၤ, အိၣ်ဒၣ်ကစၢ်ယွၤမ့ၢ်ဘၣ်အသးဒီး ပမၤတၢ်မ့ၢ်ဝံၤဒီး ကဟဲက့ၤကိးက့ၤပှၤလီၤ. ဘၣ်ဆၣ်တနံၤညါအံၤ ကစၢ်ယွၤစံၣ်ညီၣ်ဒၣ်ပှၤလၢအတစူၢ်က့ၤနာ်က့ၤအီၤသ့ၣ်တဖၣ်လီၤ. အဃိဒီးတလိၣ်ပပျံၤတၢ်ဘၣ်နီၤ. ဒီးပကကွၢ်ဒီးပှၤခံဂၤတဂၤ လၢ 1 စီၤပၤ အဆၢဒိၣ် 13 အဆၢဖိ 4, 1 စီၤပၤ အဆၢဒိၣ် 13 အဆၢဖိ 4, ပထံၣ်ဘၣ်ဝဲဒၣ် စီၤပၤယၤရဘး, မ့မ့ၢ်အဝဲန့ၣ် မ့ၢ်ဝဲဒၣ်ပှၤလၢအသ့ၣ်ညါကစၢ်ယွၤ, ဘၣ်ဆၣ်သနာ်က့ဒီး မ့ၢ်ပှၤတဂၤလၢတဘါကစၢ်ယွၤဒ်ကစၢ်ယွၤဘၣ်အသးဘၣ်. မ့ၢ်ပှၤတဂၤလၢဘါကစၢ်ယွၤဒ်တၢ်ဘၣ်အသး. အဃိတနံၤညါအံၤ နၤဒီးယၤ ပကဘၣ်ပလီၢ်ပသး, ပကဘၣ်ပာ်သူၣ်ပာ်သး. တနံၤညါအံၤ ပဘါကစၢ်ယွၤန့ၣ် ပဘါဒ်တၢ်ဘၣ်ကစၢ်ယွၤအသးကစီဒီဧါ, ပဘါဒ်တၢ်ဘၣ်ပသးလီၤဧါ. ကစၢ်ယွၤတဲဝဲဒၣ်, ယမ့ၢ်သူၣ်မ့ၢ်သးပှၤလၢအဘါယွၤ အဘါထီၣ်ယၤန့ၣ် ကဘၣ်ဘါထီၣ်ယၤလၢသူၣ်လၢသးဒီးတၢ်မ့ၢ်တၢ်တီလီၤ. အခီပညီ ပကဘၣ်သ့ၣ်ညါလီၤပတၢ်မ့ၢ်တၢ်လၢယွၤအသးစီဆှံအိၣ်ဒီးပှၤ, ယွၤအသးစီဆှံအံၤထံၣ်ပှၤ ကွၢ်ပှၤ ပၢပၢၤပှၤ, ပကွၢ်အီၤမ့ၢ်တဖျါဘၣ်ဆၣ် ပကဘၣ်သ့ၣ်ညါလၢအိၣ်ဒီးပှၤအဃိဒီး ပကဟးဆှဲးတၢ်အၢ ဒီးပကတီဒီးအီၤ တၢ်ဂ့ၢ်ကီမ့ၢ်အိၣ်ဒ်လဲၣ်ဒ်လဲၣ်, မ့ၢ်ဘၣ်ဃးဒီးတၢ်ဘူၣ်တၢ်ဘါန့ၣ် လၢကစၢ်ယ့ၣ်ၡူးခရံာ်အပျဲၢ်န့ၣ် တၢ်အဂၤမ့ၢ်ဟဲကွဲန့ၢ်လွဲန့ၢ်ယၤဒ်လဲၣ်, ယတမၤဘၣ်, ယတဘါဘၣ်, ယအီၣ်မ့ၤတအိၣ်လၢၤဘၣ်. ပှၤကဟဲဟ့ၣ်ယၤမ့ၤဖိတခွး, ပှၤကတဲယၤလၢဘါထီၣ်တၢ်အဝဲအံၤတခါလၢအတမ့ၢ်ကစၢ်ယ့ၣ်ၡူးခရံာ်, ယတဘါဘၣ်, ယမ့ၢ်လီၤဒိယကသံဒၣ်ဝဲ, ဝဲအံၤကီးလၢတၢ်မ့ၢ်တၢ်တီနီၤ. အဃိတနံၤညါအံၤ စီၤပၤယၤရဘးန့ၣ် မ့ၢ်ဝဲဒၣ်ပှၤတဂၤလၢလီၤစၢၤလီၤသွဲၣ်တ့ၢ် ကစီဒီလၢသ့ၣ်ညါတ့ၢ်ဝဲဒၣ် ပှၤယူဒၤအံၣ်စရ့လးအတၢ်ဘူၣ်တၢ်ဘါဒီးကစၢ်ယွၤအဂ့ၢ်လီၤ. ဘၣ်အဃိဒီးအဝဲ ဒ်သိးပှၤလၢအပိာ်အခံသ့ၣ်တဖၣ် တဟဲက့ၤလၢဝ့ၢ်ယရူၤၡလ့ၣ်အဂီၢ်န့ၣ် တ့ထီၣ်ဝဲဒၣ်တၢ်ဘါအလီၢ် ဒီးမူဒါလၢအမ့ၢ်ဝဲဒၣ်ပှၤလုၢ်တၢ်အလီၢ်န့ၣ် တမ့ၢ်လၢကစၢ်ယွၤဃုထၢဘၣ်, အဝဲဃုထၢဝဲ. အဝဲတနံၤညါအံၤ ပကဘၣ်ပာ်သူၣ်ပာ်သးစ့ၢ်ကီး ကစၢ်ယွၤအပှၤ ကစၢ်ယွၤအတၢ်မၤ ကမ့ၢ်ဒၣ်ဝဲကစၢ်ယွၤမၤ, သုတမ့ၢ်ပမၤအီၤတဂ့ၤမ့ၢ်နီၤ. ဒီးတနံၤန့ၣ်ဒီး ကစၢ်ယွၤအပှၤဟဲလၢအအိၣ်ဒီးအတၢ်တဲအီၤ, အတၢ်တဲအီၤလၢနတၢ်ဘူၣ်တၢ်ဘါဒ်သိးအံၤန့ၣ်ကမၣ်, အဝဲန့ၣ်အဝဲတဲဝဲဒၣ်, ဒီးစံးဝဲဒၣ်ဒီး ဖီၣ်ဃာ်အီၤတက့ၢ်. ဒီးအစုလၢအယူာ်ထီၣ်ထီဒါအီၤန့ၣ် ဃ့ထီၣ်ကွံာ် ကစၢ်ယွၤအဲၣ်ဘၣ်အီၤအဃိဒီး ဒ်သိးတတုၤလၢတၢ်ဟးဂီၤအဂီၢ်, မၢလီၤအပှၤလၢအတၢ်ကဟဲတဲဘၣ်အီၤကစၢ်ယွၤအကလုၢ်ကထါအတၢ်မ့ၢ်တၢ်န့ၣ်, အဝဲယူာ်ထီၣ်အစုဒီးတဲဝဲဒၣ် ဖီၣ်ပှၤဝဲန့ၣ်, တဘျီဃီထံၣ်ဘၣ်လၢအစုန့ၣ် အတၢ်ကတိၤဖိနီၤ, ကတိၤဝဲတဟ့ၣ်ဘၣ်အပှ့ၤနီတဘ့ၣ်ဘၣ်နီၤ, ဘၣ်ဆၣ်နကွၢ်တၢ်ဟ့ၣ်ကၣ်အိၣ်ဒီး, အဃိတနံၤညါအံၤစ့ၢ်ကီး ယွၤပှၤဂီၢ်မုၢ်အါဂၤ ကလံၤဘၣ်အီၤလၢသူၣ်ဂ့ၢ်သးကျိၤ, ယတတဲလၢကလံၤဘၣ်အီၤလၢနီၢ်ခိဘၣ်နီၤ, ကလံၤဘၣ်အီၤလၢနီၢ်ခိတခါန့ၣ် အနံၤတခါန့ၣ် အကၣ်တကၣ်လီၤနီၤ, နၢ်ပၢၢ်ကမၣ်တၢ်တဂ့ၤနီၤ, ယအဲၣ်ဒိးတဲလၢသူၣ်ဂ့ၢ်သးကျိၤ ကလံၤဒိအီၤ တနံၤညါယွၤပှၤဂီၢ်မုၢ်အါဂၤ ခီဖျိလၢကတိၤ, ခီဖျိလၢတၢ်တဘၣ်သူၣ်ဘၣ်သးအီၤသ့ၣ်တဖၣ်အဃိဒီး ကလံၤဒိစုခီၣ်သ့ၣ်တဖၣ် တအဲၣ်ဒိးဟဲမၤဘူၣ်လၢတၢ်အိၣ်ဖှိၣ်, တအဲၣ်ဒိးဘၣ်ဃးဒီးတၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ် မၤဝဲတမုာ်မၤဝဲတကဲလၢၤဘၣ်. တနီၤနီၤတၢ်လဲၤပသးတမုာ်ဘၣ် ပထံၣ်ဘၣ်လၢ ဖျိထီၣ်လံာ်စီဆှံကၠိတခါခံခါဒၣ်လဲာ်မး က့ၤမၤက့ၤစံးဘှါယ့ဝဲဒၣ်, နမ့ၢ်တဲလၢတၢ်ခုကစီၣ်အဂ့ၢ် ပှၤဂၤမၤလံ မၤဘၣ်ဆၢဒၣ်ဝဲ, မၤက့ၤဝဲတမုာ်လၢၤ အန့ၣ်ကလံၤဒိဂၤ အသူၣ်ဂ့ၢ်သးကျိၤအစုအခီၣ်သ့ၣ်တဖၣ်နီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢကစၢ်ယွၤအကလုၢ်ကထါအတၢ်မ့ၢ်တၢ်န့ၣ် တူၢ်လိာ်ဝဲတသ့တဂ့ၤဘၣ်. အဃိဒီးတနံၤညါအံၤ စီၤပၤတဂၤအံၤစ့ၢ်ကီး မ့ၢ်ပှၤလၢအသ့ၣ်ညါကစၢ်ယွၤဘၣ်ဆၣ် တဘါကစၢ်ယွၤဒ်တၢ်ဘၣ်ကစၢ်ယွၤအသး, ဘါကစၢ်ယွၤဒ်တၢ်ဘၣ်အသး. အဃိတနံၤညါအံၤ ပဟဲဘူၣ်ထီၣ်ဘါထီၣ်တၢ်န့ၣ် ဆိကမိၣ်နီၤ, မ့ၢ်ပဟဲဒ်တၢ်ဘၣ်ပသး ပဟဲဒ်တၢ်ဘၣ်ကစၢ်ယွၤအသးနီၤ. ပမ့ၢ်ဟဲဒ်တၢ်ဘၣ်ပသးဒ်န့ၣ် ပကွၢ်အဆင်တပြေဘၣ်, တၢ်တခါယံာ်နၤလဲၣ်, ဒီးသရၣ်တဂၤအံၤတဲဒၣ်တဝံၤလၢၤဘၣ်, အအံၤတခါဒ်ကြၢးမ့ၢ်ပှၤအံၤတဂၤဘၣ်, အအံၤတခါအလီၢ်ပှၤအံၤတဂၤဒ်ဂၤတဘၣ်ဒံးဘၣ်. အဝဲအံၤန့ၣ်ပဟဲလၢတၢ်ဘၣ်ပသးနီၤ. ပမ့ၢ်ဟဲလၢတၢ်ဘၣ်ကစၢ်ယွၤအသးန့ၣ် အိ ကစၢ်ယွၤမၤတၢ်, ကစၢ်ယွၤမၤတၢ်, ပှၤတဂၤလၢညါခီ ဒီး တကြၢးမ့ၢ်ဒီးတၢ်လီၢ်ဒ်လဲၣ်, အခဲအံၤကြၢးလၢတၢ်လီၢ်ဒ်အံၤ အိ ကစၢ်ယွၤမၤတၢ်လီၤ. ပကထံၣ်တၢ်လၢကစၢ်ယွၤ, ပမ့ၢ်ဟဲဒ်, ပမ့ၢ်ဟဲလၢကစၢ်ယွၤခီၣ်ထံးဒ်တၢ်ဘၣ်ကစၢ်အသးန့ၣ် ပကမၤန့ၢ်တၢ်တခါခါ သပှၢ်ကတၢၢ်လီၤနီၤ. ဘၣ်ဆၣ်ပမ့ၢ်ဟဲဒ်တၢ်ဘၣ်ပသးန့ၣ် ပကမၤန့ၢ်ဒၣ်တၢ်သူၣ်ဒိၣ်သးဖျိးဒီးတၢ်တီၣ်ဒ့ၣ်တီၣ်ကမၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်ဒီး ပကဘၣ်က့ၤလီၤ. အဃိန့ၣ်တၢ်ခံခါအံၤ ပကဆိကမိၣ်လၢပတၢ်အိၣ်မူပူၤနီၤ. တနံၤညါအံၤ မ့မ့ၢ် စီၤပၤစီၤယၤရဘးဒ်န့ၣ် အဝဲဘါဝဲဒၣ်ကစၢ်ယွၤဒ်တၢ်ဘၣ်အသး ဒီးလၢခံပထံၣ်ဘၣ်လၢ တၢ်ကီတၢ်ခဲ ဒီးတၢ်ကွၢ်ဆၢၣ်မဲာ်အိၣ်ဒီးအီၤလီၤ. ဒီးပကကွၢ်နီၤ အိၣ်အါကံ ဘၣ်ဆၣ်ပတဟံးအါအါဘၣ် မၤတၢ်တစဲးဖိလီၤနီၤ. ပကကွၢ်လၢလူၤကၣ်အဆၢဒိၣ် 1 အဆၢဖိ 20, လူၤကၣ်အဆၢဒိၣ် 1 အဆၢဖိ 20 နီၤ. အဝဲအံၤတဂၤန့ၣ် တဘၣ်တဲလၢနာ်ကစၢ်ယွၤ မၤနီၢ်ဆါကစၢ်ယွၤအတၢ်မၤ မ့ၢ်ဝဲဒၣ်ဘျၢတၢ်စီၤယိၤဟၣ်အပၢ်နီၤ. တချုးလၢအဖိအိၣ်ဒံးဘၣ်အခါဒီးကစၢ်ယွၤ အကလူးဟဲလၢအအိၣ်ဒီးအတၢ်တဲအီၤ နကအိၣ်ဖိဒီးလီၤ, နကဘၣ်ယူၢ်အမံၤဒ်အံၤ, အဝဲမ့ၢ်ပှၤလၢအကဟဲလၢကစၢ်ယ့ၣ်ၡူးခရံာ်အမဲာ်ညါ, အဝဲတနာ်ဝဲဘၣ်, အဝဲတဲအသးတနာ်ဘၣ်. အဃိဒီးလူၤကၣ်အဆၢဒိၣ် 1 အဆၢဖိ 20 န့ၣ်တဲ, ဒီးကွၢ်ကွၢ်, မ့ၢ်နတနာ်ဘၣ် ယကလုၢ်လၢအလၢထီၣ်ပှဲၤထီၣ် ဖဲအကတိၤန့ၣ်ဒီး လၢအတချုးဘၣ်ဒံးဘၣ်ဒီး နကတိၤတၢ်တသ့လၢၤဘၣ်. အန့ၣ်ပှၤကလံၤဒိထးခိၣ်လံ, ကတိၤတၢ်လၢကစၢ်ယွၤအဂီၢ်တကဲလၢၤဘၣ်. တနံၤညါအံၤ ပှၤလၢအမၤကစၢ်ယွၤအတၢ်မၤဒီးတနာ်ကစၢ်ယွၤအကလုၢ်ကထါအိၣ်ဝဲအါမးဒံးနီၤ. မၤကစၢ်ယွၤအတၢ်မၤလီၤ, ဘၣ်ဆၣ်သနာ်က့ဒီးတနာ်ကစၢ်ယွၤအကလုၢ်ကထါဘၣ်. ဒ်သိးအံၤသ့ၣ်တဖၣ်န့ၣ် ကလံၤဒိအသူၣ်ဂ့ၤသးကျိၤထးခိၣ်, ကစံးထီၣ်ပတြၢၤကစၢ်ယွၤအဂီၢ်ကီခဲဒိၣ်မး. ဒ်သိးအံၤသ့ၣ်တဖၣ်န့ၣ် ထီဘိအဲၣ်ဒိးပာ်ဒ့ၣ်ပာ်ကမၣ်ကစၢ်ယွၤ, ထီဘိအဲၣ်ဒိးထံၣ်ကစၢ်ယွၤအတၢ်ကမၣ်လီၤ. အဃိဒီးတၢ်ကတိၤဒ်အံၤသ့ၣ်တဖၣ် လီၤပျံၤဝဲဒၣ်ဒိၣ်မးမ့ၢ်နီၤ. မ်ပကဆိကမိၣ်က့ၤပတၢ်အိၣ်မူလီၤတံၢ်လီၤဆဲး, ပကတိၤတၢ်တဖျၢၣ်တဖျၢၣ်န့ၣ် ပတဟ့ၣ်ဘၣ်အဖိအကလံၤဘၣ်ဆၣ်အိၣ်ဒီးတၢ်ဟ့ၣ်ကၣ်ဖးဒိၣ်. အဃိတနံၤညါအံၤ တၢ်ကွၢ်ဆၢၣ်မဲာ်လၢအအိၣ်ဒီးပှၤသ့ၣ်တဖၣ် မ့ၢ်ခီဖျိလၢပတၢ်ကတိၤချ့တ့ၢ်လၢကစၢ်ယွၤအဃိဧါ. က့ၤဆိကမိၣ်က့ၤလီၤတံၢ်လီၤဆဲး, မ့မ့ၢ်ဒ်န့ၣ်ဒီးဃ့ပီၢ်ယၢ်လီၤက့ၤသးလၢကစၢ်ယွၤအမဲာ်ညါ, ကစၢ်ယွၤမ့ၢ်ကစၢ်ယွၤလၢအအဲၣ်ပှၤ, ကစၢ်ယွၤမ့ၢ်ကစၢ်လၢအသးအိၣ်ပှၤ, ဒီးကစၢ်ယွၤလၢအသးကညီၤပှၤလီၤ. နီၤ ထီဘိပျၢ်ပှၤလီၤ, အဲၣ်ဒိးပျၢ်ပှၤအဃိဒီးပာ်မူဒံးပှၤလီၤ. အိၣ်ဒၣ်ပကဆိကမိၣ်ကဒါက့ၤလီၤပတၢ်အိၣ်မူလၢအလီၢ်လံၤသ့ၣ်တဖၣ်အံၤန့ၣ် မ့ၢ်ပကတိၤကမၣ်ဘၣ်ကစၢ်နီၤ. မ့မ့ၢ်ဒ်န့ၣ်သၢပျၢၤဒီး ဒ်သိးတၢ်ကွၢ်ဆၢၣ်မဲာ်အဒိၣ်အမုၢ်သ့ၣ်တဖၣ် သုတဟဲဘၣ်ပှၤမုၢ်နံၤလၢပကထံၣ်ဘၣ်တၢ်အဂ့ၤအဂီၢ်န့ၣ် ပကဃ့ကညးက့ၤကစၢ်နီၤ. လီၤလီၤပကတိၤတၢ်, လီၤလီၤပမၤဃာ်တၢ်အၢၣ်လီၤဒီးကစၢ်ယွၤသ့ၣ်တဖၣ်အိၣ်ဝဲအါမးနီၤ. အဲၣ်ပှၤအဃိပာ်မူဒံးပှၤတုၤပကနၢ်ဟူဘၣ်အကလုၢ်ကထါဒ်သိးအံၤအဃိဒီး ပကပီၢ်ယၢ်လီၤက့ၤပသးနီၢ်နီၢ်အဂီၢ်လီၤ. ကဲအဂၤတခါန့ၣ် ပကကွၢ်က့ၤပှၤလၢအဆၢထၢၣ်ဒီးအဲၣ်ထီၣ်ထးခိၣ်လၢကစၢ်ယွၤအဂီၢ်သ့ၣ်တဖၣ်နီၤ. ပမ့ၢ်ကွၢ်လၢ 1 မိၤၡ့အဆၢဒိၣ် 39 အဆၢဖိ 9 နီၤ. 1 မိၤၡ့အဆၢဒိၣ် 39 အဆၢဖိ 9, ပကထံၣ်ဘၣ်ဝဲဒၣ်စီၤယိၤသးဖိအဂ့ၢ်လီၤ. စီၤယိၤသးန့ၣ် တဲဝဲတၢ်မနုၤလဲၣ်န့ၣ်, တဲဝဲဒၣ်တၢ်ကတိၤဖိတခါန့ၣ်နီၤ, ဒီးယကမၤတၢ်အၢတၢ်သီအဒိၣ်အယိာ်တမံၤအံၤ, ဒီးမၤကမၣ်ဘၣ်ယွၤဒ်လဲၣ်. အဝဲအတၢ်ကတိၤဖိလီၤနီၤ. ယတအဲၣ်ဒိးမၤတၢ်အၢတၢ်သီအဝဲအံၤဘၣ်, ယတအဲၣ်ဒိးမၤကမၣ်ယွၤဘၣ်. အဝဲတဲဝဲဒၣ်ယိယိဖိလီၤ. ဘၣ်ဆၣ်မုၢ်တနံၤအဝဲကဲထီၣ်က့ၤပှၤဖးဒိၣ်လၢထံကီၢ်ဝဲန့ၣ် အတၢ်ကတိၤအတၢ်ဟ့ၣ်ကၣ်ဖိလီၤနီၤ. အဃိတနံၤညါအံၤ တၢ်ကတိၤလၢ အကဲထီၣ်ကစၢ်ယွၤအလၤကပီၤသ့ၣ်တဖၣ်န့ၣ် ကတိၤအါအါအီၤ, အဲၣ်ထီၣ်အါအါအီၤ, တၢ်ဟ့ၣ်ကၣ်လၢတၢ်ဆိၣ်ဂ့ၤလၢခါဆူညါလၢပထံၣ်ဘၣ် မုၢ်နံၤအဃံအလၤသ့ၣ်တဖၣ်အဂီၢ်လီၤ. နဒွးကွၢ်နီၤ, ယွၤသးစီဆှံပၢပၢအီၤအဃိဒီး အဝဲမ့ၢ်ဒၣ်ပှၤသးစၢ်ဖိလီၤ. ပထံၣ်ဘၣ်အဂ့ၢ်ဖဲန့ၣ်အခါန့ၣ်ဒီး 17 နံၣ်, 17 နံၣ်အဆၢကတီၢ်ဒီး တၢ်လ့ပစီဒ်သိးအံၤတခါန့ၣ် ကခီဖျိဒ်တမ့ၢ်တၢ်ညီလံတက့ၢ်လၢသူၣ်ဘီၣ်သးစၢ်တဂၤအဂီၢ်ဘၣ်. ဘၣ်ဆၣ်ပထံၣ်ဘၣ် ဘၣ်မနုၤအဃိအဝဲခီဖျိဝဲန့ၣ်လဲၣ်န့ၣ် ယွၤအသးစီဆှံပၢပၢအီၤ, ဒီးယွၤအသးစီဆှံသိၣ်လိအီၤ, မ့မ့ၢ်လီၤထဲအနၢ်ဟူဒၣ်ကစၢ်ယွၤအကလုၢ်ကထါန့ၣ် ကမၤကမၣ်တၢ်လီၤ. ဘၣ်ဆၣ်တနံၤညါ ယွၤအသးစီဆှံမၤကဆှီန့ၣ်တူၢ်လိာ်ဝဲဒၣ်အဃိဒီးတဲဝဲဒၣ် တၢ်အၢအဒိၣ်အယိာ်တမံၤအံၤ မ့မ့ၢ်ပှၤလၢအသ့ၣ်ညါဒၣ်ကစၢ်ယွၤဒီး ဒိးစူၢ်ဒိးဘျၢသးဒီးကဲထီၣ်လီၤခရံာ်ဖိယိယိဒီးတမၢသးစီဆှံပၢအီၤတဂၤန့ၣ် ကတဲဝဲဒၣ်လၢတၢ်ခွဲးတၢ်ယာ်ဒ်သိးအံၤ တမ့ၢ်ပကမၤန့ၢ်ခံဘျီဘၣ်. ဘၣ်ဆၣ်ပှၤလၢတမ့ၢ်အဒိးစူၢ်ဒိးဘျၢသးယိယိဘၣ်, ပှၤလၢအဒိးပၢဒိးဆၢလၢသးစီဆှံတဂၤအဂီၢ် အတၢ်ကတိၤန့ၣ်တဲဝဲဒၣ် တၢ်အၢတၢ်သီအဒိၣ်အယိာ်တမံၤအံၤ, ဘၣ်မနုၤအဃိယကဘၣ်မၤလဲၣ်. အဃိတနံၤညါအံၤနီၤ ပကဆိကမိၣ်က့ၤ ပှၤလၢယွၤတၢ်စီဆှံမၤကဆှီဒီးပၢပၢအီၤတဂၤအတၢ်အိၣ်မူအတၢ်ကတိၤဒ်လဲၣ်, ဒီးလၢအတၢ်ကတိၤအပူၤန့ၣ် မၤန့ၢ်က့ၤတၢ်ဘျုးဒ်လဲၣ် ပသ့ၣ်ညါလီၤနီၤ. တလိၣ်ပတဲတၢ်အဒိၣ်အါဘၣ်. စီၤယိၤသးလၢခံကဲထီၣ်ဒ်လဲၣ် ပထံၣ်ပသ့ၣ်ညါန့ၣ်ခဲလၢာ်လီၤ. စီၤယိၤသးတမ့ၢ်ကတိၤဝဲဒီး တမူထွဲဘၣ်, ကတိၤဝဲဒီးမူထွဲဝဲ. ပှၤစီၤပၤဆှံန့ၣ် ဒ်အကတိၤဝဲကစၢ်ယွၤကလုၢ်ကထါအသိးဒီး ကဘၣ်မူထွဲဝဲ. တၢ်ဆိၣ်ဂ့ၤန့ၣ်အိၣ်လၢ ဒ်နကတိၤနမူထွဲအဖီခိၣ်, နကတိၤဝဲနတမူထွဲတၢ်ဆိၣ်ဂ့ၤတဘၣ်နၤစ့ၢ်ကီး. ကစၢ်ယွၤတနဲၣ်နၤကျဲလၢနတၢ်အိၣ်မူခါဆူညါစ့ၢ်ကီး, နတလီၤဆီဒီးပှၤအံၤတဃၣ်ဖိဘၣ်, အိၣ်ဒၣ်နကမ့ၢ်ဒၣ်ခရံာ်ဖိတဂၤလီၤ. ဘၣ်ဆၣ်တုၤ နကတိၤ နမူထွဲ ကစၢ်ယွၤကနဲၣ်နၤကျဲသပှၢ်ကတၢၢ်လီၤ. ဘၣ်ဆၣ်တမ့ၢ်တၢ်အညီဘၣ်, အဃိဒီး ပှၤလၢအကမၤစၢၤပှၤယွၤအတၢ်စီဆှံန့ၣ် ကမၤညီန့ၢ်ပှၤလီၤ. အလီၢ်အိၣ်လၢပကဘၣ်ဒိးအးလီၤဒီးစဲဘူးပသးဒီးအဝဲလီၤ. ပကကွၢ်ဒီးပှၤခံဂၤတဂၤ, အဝဲန့ၣ်န့ၣ်ဖျါဖဲ ဒၤနံးယ့လးအဆၢဒိၣ် 1 အဆၢဖိ 8 နီၤ. ဒၤနံးယ့လးအဆၢဒိၣ် 1 အဆၢဖိ 8, စီၤဒၤနံးယ့လး ဒီးအဒီပုၢ်ဒီဝဲၢ်သ့ၣ်တဖၣ်, နဆိကမိၣ်ကွၢ်ဒီး လၢတၢ်ဒုးတၢ်ယၤကဲထီၣ်ဒီးဘၣ်ဃ့ၢ်မှံဟးဖျိး, တအိၣ်ဘၣ်တအီၣ်ဘၣ်လီၤသးဝံၤလီၤဒိ, ဖဲန့ၣ်အခါန့ၣ် ဘၣ်တၢ်က့ၤဖီၣ်, ဘၣ်တၢ်က့ၤဖီၣ်အီၤဒီးစီၤပၤသ့ၣ်တဖၣ် ဘၣ်သူၣ်ဘၣ်သးအဝဲသ့ၣ်အဃိဒီး စီၤပၤန့ၣ်ကတဲာ်ကတီၤန့ၢ်အီၤတၢ်အီၣ်လၢစီၤပၤအတၢ်အီၣ်, နဒွးကွၢ်နီၤ. ယဆိကမိၣ် ယမ့မ့ၢ်သးစၢ်ဖဲန့ၣ်အခါနာ်က့ ယကအီၣ်ပသ့ၣ်လီၤ တၢ်အီၣ်တၢ်အီဒ်သိးအံၤနီၤ, တၢ်အီၣ်တၢ်သီလၢစီၤပၤအတၢ်အီၣ်ဒၣ်, နကသးကလဲၤအီၣ်ဘၣ်ဒ်လဲၣ်. အခဲအံၤန့ၣ် လၢနသးဝံၤလီၤဒိ, လၢတၢ်ဒုးတၢ်ယၤအဃိဘၣ်ဃ့ၢ်မှံဟးဖျိး, လၢလီၤဒိလၢတၢ်ကီတၢ်ခဲအပူၤန့ၣ် ဒိးန့ၢ်ဘၣ်တၢ်ခွဲးတၢ်ယာ်ဖးဒိၣ်. ဘၣ်ဆၣ်အဝဲမ့ၢ်ပှၤတဂၤလၢယွၤတၢ်စီဆှံမၤစီဆှံအီၤအဃိဒီး အဝဲတဲဝဲဒၣ် တၢ်အီၣ်လၢအတကဆှီဒ်သိးအံၤန့ၣ် မ်ယသုတအီၣ်တဂ့ၤ. အတၢ်ကတိၤယိယိဖိလီၤနီၤ, အတၢ်ကတိၤယိယိဖိလီၤ. တဘၣ်ဆိကမိၣ်လၢစီၤပၤအတၢ်အီၣ်အဃိဒီး vitamin ပှဲၤအဃိ ပကပှဲၤဒီးဂံၢ်ဘါတဂ့ၤ. ထဲတၢ်အီၣ်လၢအကဆှီနာ်က့န့ၣ် vitamin ပှဲၤ မးတကးဘၣ် တၢ်ဆိၣ်ဂ့ၤပာ်ထွဲဒံးနီၤ. စီၤပၤအတၢ်အီၣ် vitamin မ့ၢ်ပှဲၤနာ်က့န့ၣ် တၢ်ဆူးတၢ်ဆါပာ်ထွဲနီၤ. ဘၣ်ဆၣ် ကစၢ်ယွၤအတၢ်အီၣ်န့ၣ် vitamin ပှဲၤမးတကးဘၣ် တၢ်ဆိၣ်ဂ့ၤပိာ်ထွဲအခံနီၤ. အဃိဒီးတနံၤညါအံၤ လၢပတၢ်စံးတၢ်ကတိၤဖိ ယိယိဖိလီၤ. တၢ်အီၣ်ဝဲအံၤဒ် မးတကဆှီန့ၣ် ယတအီၣ်ဘၣ်. ထဲနံၤဖိလီၤန့ၣ် နကွၢ်, တဲလီၤတၢ်ယိယိဖိလီၤ. ဘၣ်ဆၣ်မုၢ်တနံၤ မ့ၢ်ပှၤစံၣ်တဲၤတဲလီၤတၢ်ဖးဒိၣ် စီၤပၤနီၢ်ကစၢ်တဲဒီး အလၢလၢစီၤဒၤနံးယ့လးအကစၢ်ယွၤမးမ့ၢ်ကစၢ်ယွၤဒဲးဟီ, အဝဲတဲလၢစံၣ်တဲၤတဲလီၤမတၤလဲၣ်. ထဲဒၣ် ယွၤတၢ်စီဆှံ မၤစီဆှံအီၤဒီး သ့ၣ်ညါဝဲလၢတၢ်အဆီတဆံ တၢ်အီၣ်တဆီတဆံတအီၣ်ဝဲဒၣ်ဖိတခါလီၤန့ၣ်နီၤ. အဃိဒီး တၢ်မူထွဲ ဒ်တၢ်ကတိၤအသိးန့ၣ် မ့ၢ်တၢ်အကါဒိၣ်လီၤနီၤ. ဒီးအဝဲန့ၣ် တမ့ၢ်လၢကတိၤဝဲဝံၤဒီး လီၢ်ကံၢ်လီၢ်ကီဝဲဘၣ်နီၤ. ကတိၤဝဲ ကတိၤတနီၤနီၤဒ်န့ၣ် ကတိၤဝဲဝံၤဝံၤဒီး လီၢ်ကီပသ့ၣ်အီၤကွၢ် ဘၣ်ပှၤမဲာ်ညါအဃိ မ့ၢ်ပှၤလီၢ်ခံဒီးယကစဲးနီၤ. ဒ်န့ၣ်လၢတမ့ၢ်ဘၣ်နီၤ. အဝဲလၢသူၣ်သးအပူၤန့ၣ် မ့ၢ်ဝဲဒၣ်ပှၤလၢအပျဲတၢ်စီဆှံမၤစီဆှံအဃိဒီး တၢ်အီၣ်ဒ်သိးအံၤသ့ၣ်တဖၣ်စ့ၢ်ကီးတအီၣ်ဝဲနီၤ. ဒီးပကကွၢ်ပှၤအဂၤတဂၤ အဝဲန့ၣ်တမ့ၢ်ပှၤနီတမံၤဘၣ်, မ့ၢ်ဝဲဒၣ်ပှၤလၢအအိၣ်ဒၣ်လၢပဲတြီခီၣ်ထံးလီၤ. စီၤမၤတကဲ, မ့ၢ်ဒၣ်ပှၤလၢအအိၣ်လၢပဲတြီခီၣ်ထံးဖိလီၤ. ဘၣ်ဆၣ်တနံၤဘၣ်တနံၤန့ၣ် ပှၤကိးဂၤဒဲးန့ၣ် စီၤပၤအပှၤအိၣ်ဝဲဒၣ်တဂၤလၢအမ့ၢ်ဝဲဒၣ်စီၤဟၤမၣ်န့ၣ် ဘၣ်တီၤလီၤကဒွံကျိာ်ဝဲလၢအမဲာ်ညါ တနံၤဘၣ်တနံၤကိးဂၤဒဲး, ဘၣ်ဆၣ်အဝဲန့ၣ် တၢ်လၢအတမ့ၢ်ကစၢ်ယွၤလၢအတ့လီၤယၤန့ၣ် ယတတီၤလီၤကဒွံကျိာ်လၢအမဲာ်ညါဘၣ်. အဝဲတဲဒၣ်ဝဲထဲအံၤဖိလီၤ, တၢ်ကတိၤဖိယိယိဖိလီၤ. ဘၣ်ဆၣ်လၢခံမၤန့ၢ်က့ၤဝဲဒၣ်တၢ်အဘျုးန့ၣ် အဝဲစီၤပၤနီၢ်ကစၢ်ဒၣ်ဝဲမၤလၤမၤကပီၤမးတကးဒံးဘၣ် အပှၤကလုာ်ဒၣ်ဝဲထူၣ်ဖျဲး. အဃိတနံၤညါအံၤ ပပှၤကလုာ်ထူၣ်ဖျဲးအဂီၢ်မ့ၢ်ဂ့ၤ, တၢ်စံၣ်တဲၤတဲလီၤဖးဒိၣ်ကမၤအသးအဂီၢ်မ့ၢ်ဂ့ၤ, ပကကဲထီၣ်ခိၣ်နၢ်ဖးဒိၣ်တဂၤအဂီၢ်မ့ၢ်ဂ့ၤန့ၣ် တၢ်အကါဒိၣ်ကတၢၢ်န့ၣ်မ့ၢ်ဒၣ် ပတၢ်ကတိၤန့ၣ် ကမ့ၢ်ဝဲဒၣ်တၢ်ကတိၤလၢကစၢ်ယွၤအလၤကပီၤကအိၣ်ဖျါ, ဒီးပကမူထွဲအီၤအဂီၢ်လီၤ. အဃိဒီးတနံၤညါအံၤ နစံးနကတိၤတၢ် နတဟ့ၣ်ဘၣ်အပှ့ၤဘၣ်. ဘၣ်ဆၣ်သနာ်က့ဒီး နတဟ့ၣ်ဘၣ်အပှ့ၤအဃိ တဘၣ်ကတိၤနါစိၤတၢ်တဂ့ၤ. ဆိကမိၣ် မ့မ့ၢ်ဒၣ်ဝဲတၢ်ကတိၤလၢယွၤအလၤကပီၤကအိၣ်ဖျါန့ၣ် ကတိၤအီၤဒီးမူထွဲအီၤ, တၢ်ကပိာ်ထွဲထီၣ်အခံလၢနဂီၢ်မ့ၢ်ဝဲဒၣ် မုၢ်နံၤအဃံလၤလၢနထံၣ်အီၤကိးနံၤဒဲးန့ၣ် ကဂ့ၤလၢနဂီၢ်လီၤ. ဟံးမ့ၢ်သ့ဒီးဟံးန့ၢ် တူၢ်လိာ်မူထွဲ, ဟံးမ့ၢ်တသ့ဒီးတလိၣ်ဘၣ်. တလိၣ်လၢပ အ့ၣ်လိာ်တိလိာ်သးလၢကစၢ်ယွၤအကလုၢ်ကထါအဃိဘၣ်. ကစၢ်ယွၤအကလုၢ်ကထါန့ၣ်မ့ၢ်တၢ်အဲၣ်တၢ်ကွံလီၤ. ပကဘၣ်မၤဃူလိာ်ဖိးလိာ်တၢ်ပသးလၢကစၢ်ယွၤအကလုၢ်ကထါအဃိလီၤ. မ်ယွၤကဆိၣ်ဂ့ၤကလုၢ်ကထါ ဒီးယွၤအပှၤဂီၢ်မုၢ်လၢအဒိကနၣ်တၢ်ကိးဂၤဒဲးတက့ၢ်. တၢ်ဘျုး.